ဒီပုၢ်ဒီဝဲၢ် ပဒ့စီၤလံကျါ ထံၣ်အီၤလၢန့ၣ်, ဟဲယီၤစၢၤဒၣ်သ့ၣ်, ဟဲယီၤစၢၤပှၤသ့ၣ်လၢကဘှီထီၣ်ဟံၣ်အဂီၢ်နီၤ နကွၢ်အံၤ, ကသ့ၣ်ဒိၣ်ကဆီဒိၣ်ကါဒိၣ်ဘၣ်ဝဲသ့ၣ်ဘၣ်မၤနီၢ်ကီၢ်ဝဲဒၣ်လီၤ, အါနၢ်ဘၣ်ဘၣ်ဆၣ်န့ၣ်, ပအါနၢ်ဘၣ်တုၤဘၣ်ဆၣ်န့ၣ် ပမၤတသ့ဧါ ပဘၣ်မၢသုလီၤ. တၢ်ဘျုးတၢ်ဖှိၣ်လီၤ တၢ်ဘျုးဖးဒိၣ်ကိးဒံကိးဂၤ, အန့ၣ်ပှၤညီယူလီၤသ့ၣ်လၢ ပှၤယူလီၤလၢသ့ၣ်ခံဒီး လၢကစၢၢ်ဒီခိၣ်လၢန့ၣ် ပှၤဟဲက့ၤလီၤတုၤဖဲ, ပှၤကွံာ်လီၤခါတထံၣ်ဒီး, ဘျီဟဲက့ၤယီၤတုၤလံ ဘျီန့ၣ်ဘၣ်က့ၤယီၤလီၤဒၣ်တုၤလၢန့ၣ် ထံကျိကၢၢ်ခိၣ်နီၤ, က့ၤယီၤလီၤဒၣ်တုၤထံကျိကၢၢ်ခိၣ်အန့ၣ် တမ့ၢ်ထဲပိာ်ခွါအံၤ ပိာ်မုၣ်ဖိပၢ်လီၤ ပိာ်မုၣ်ဖိဟဲက့ၤဟဲမၤ, နာ်က့ၤပှၤခံဂၤ နာ်က့ၤ မ့ၢ်က့ၤပကမဲာ်လၢပှဲၤသီတ့ၢ်, နကွၢ်အံၤ ဟဲယီၤစၢၤတၢ်ဟံၣ်ဖိဒိၣ်မုၢ်ကျါအံၤ, မၤတၢ်ဆူၣ်ဒိၣ်မး, ပှၤဟဲက့ၤဖီၣ်လီၤဒၣ်သ့ၣ်ဘၣ်, ဖီၣ်လီၤသ့ၣ်ဘၣ်ဝံၤလံတနီၤလံ, တုၤလီၤထံကျိပူၤတနီၤ, တုၤလၢတၢ်ဖးဖီ, စၢကပၤ ဟဲက့ၤယီၤလီၤတုၤဖဲအံၤတနီၤ, အိၣ်လၢထံကျိပူၤလၢန့ၣ်တနီၤ, လၢန့ၣ်တနီၤ. မ်သုဘၣ်ခွဲးလီၤန့ၣ် ခွဲးလီၤဂၤဖိဂၤတီၤဂၤတီၤဂၤတီၤ, အီၣ်နီၢ်မ့ၢ်ဝဲဒၣ်ထံ, အန့ၣ်န့ၣ် ပယီၤသ့ၣ်ဘၣ်နီၤ ပယီၤသ့ၣ်ဘၣ် ယီၤတမ့ၢ်ဘၣ် ယဟဲကွၢ်ဒီးသ့ၣ်ဘၣ်, ယီၤသ့ၣ်ဘၣ်ဝဲဟဲက့ၤမ့ၢ်လၢပလီၢ်ကျဲကဲခိၣ်, အထံကဒုပတၢ်ဘၣ်တၢ်ကဒုဃုာ်ဒီး အန့ၣ်တခီသးသိၣ်, လၢတၢ်န့ၣ် တၢ်သိၣ်ဒီးညၣ်ဃ့ဒီးကံၣ်ကဒီး, ပသးကျါန့ၣ် အမၤတၢ်ဆူၣ်မးဆူၣ်လီၤ နၢ်ဒိၣ်, နတၢ်စံးပျဲၢ်, စံးပျဲၢ်ဂၤ, တၢ်ဒိၣ်နသုတၢ်ဘၣ်ပဒိၣ်နမၤတ့ၢ်, တၢ်ခါ ဘၣ်လီၤထီၣ်ထံကျါဒံးစါလီၤ. လၢပဟဲကပီၤက့ၤမ့ၢ်ကခံပတၢ်, ညၣ်ဖိနီၤ ညၣ်ဖိအန့ၣ် ညၣ်ဖိ, ညၣ်ဖိဘ့ၣ်လၢ်ဒီး ညၣ်ဖိကစၢၢ်ခိၣ်ပီ, ခီဘ့ၣ်ဘီဘ့ၣ်နၤ, ခီဘ့ၣ်ဘီဘ့ၣ် အဘၣ်စၢၤထံဘၣ်ထူကၠီသးဒီး ကယဖိသးကျါမၤတၢ်ဆူၣ်ရၣ်, ပယီၤသ့ၣ်ဘၣ်နီၤ သ့ၣ်ဘၣ်တခါဃီအံၤန့ၣ် ပှၤညီသးက့ၤယူၢ်လီၤလၢထံကျါ, လၢကဘီဒဲးခံညါန့ၣ် ဘၣ်က့ၤယူၢ်ထီၣ်လၢထံကျိဘိ, ဘၣ်ယူၢ်လၢထံကျိန့ၣ် ယီၤန့ၣ်ယီၤတကဲဘၣ်. ပခီဖံးကွၢ်လၢယူၤလံဘျီဘၣ်ဟါ. ဘျၢအီၤကသူနီၤ, နထၢနၤ, ဘၣ်သ့ၣ်ညါ, ဒီးအအိၣ်လၢဒီးဖီခိၣ်သ့ၣ်ကျါန့ၣ် ပယူၢ်လီၤလၢာ်လီၤ. လၢပှၤဟဲဘျးကးလၢကျဲခါနၤ, ပှၤဘျးကးလၢကျဲခါန့ၣ် ပဟဲယူၢ်လီၤလၢာ်ဒီး မတၤတၢ်မတၤတၢ်လီၤ. တၢ်ခါဆူမတၤလၢဘီစကဲမးန့ၣ်ဒီးဟီ, မ့ၢ်လၢထံကျိနံၤခိၣ်အတၢ်ယၤဒီး, နပာ်လီၤနသးတကဲလၢၤဘၣ်, ဒီးနအီၣ်တၢ်ယဲနဘၣ်ပာ်လီၤနသးသရၣ်ဖီစၢ်ဘၣ်တဲ, ကသူမ့ၢ်ဘဲမးတဲနဒိတၢ်ဂီၤပျီလီၤတဲ နကိာ်ပူၤဖျါဘဲတကဲ, ကသူမ့ၢ်တဘဲန့ၣ်တဲ, အဘၣ်လဲၣ် ဒီးပက့ၤထီၣ်မးနတုၤဒံး, အထံကီၢ် အထံကီၢ်အီၣ်မ့ၢ်အါနီၤ. အမ့ၢ်ယၤနီၤသၢ, အဖဲအီၣ်မ့ၢ်ဝံၤလံနီၤ, အီၣ်မ့ၢ်ဝံၤတနီၤ အီၣ်မ့ၢ်ဝံၤ, ဘၣ်လၢဝံၤဒၣ်လၢသ့ၣ်ခံအပျီပတၢ်, အဘၣ်ဘီၣ်တဝံၤဒံးဖဲ, ဟါ, ဂၤဝံၤလၢသ့ၣ်ချံနီၤ ပျီတုနီၤ. နလဲၤဟံးအထံန့ၣ်န့ၣ်, အဟဲက့ၤအီၤဒီးတကၢ်လိလံ, တကၢ်လိကဲ, တကၢ်လိကဲ ထီၣ်လၢတီအူညါ, လၢတီအူ, အဟဲဘၣ်ယံၤပသံၣ်ဒီးခါခါအံၤ, အဘၣ်ဒီကၢ်ဖဲန့ၣ် အဘၣ်ဒီစဲးကဲးဖဲန့ၣ် အဘၣ်ဒီဒီးပှၤကညီဖဲန့ၣ်နီၤ, ထံဆံၣ်ထီၣ်န့ၣ်, အကၠံတချုးဒီး မ့မ့ၢ်ပှၤကညီအဂၤတဘၣ်တီလၢစဲးကဲးဟဲတုၤယအိၣ်လီၤ ယဘၣ်ဖၢနုာ်ကစီၤယကိာ်လီၤ. နဒိၣ်, ဆံးန့ၣ်ဂ့ၤဂၤ, ဟဲက့ၤဘူးအီၤဒဲပှၤ, ဟါ, နတမၤဘူးလၢၤဝဲဒဲပှၤဘၣ်. ဟဲလၢယဲ, ဒီးပတဲနၤမ့ၢ်အိၣ်ဒၣ်ထံအိၣ်ဒံးလၢတဘိးခံဘိးဘျဲၣ်ဒံး. ဘၣ်တၢ်ဒီခါန့ၣ်က့ၤအိၣ်ဒီးထံ, ဘၣ်လၢနခဲမးကနဲဆံးဘီလီၤ. နကက့ၤကိးဒီးကၠီၤခါဒၣ်, နမ့ၢ်အိၣ်လၢန့ၣ် နဘၣ်ပှ့ၤအီၤတၢ်ဟဲဖဲဘၣ်အီၣ်ကလီလီၤမးဒီး, ယွၤပတုဒီး, ကၠီၤဒီးဆီဒံၣ်ညါဒီး, က့ၤကိးဒီးကၠီၤ ကၠီၤဒီးဆီဒံၣ်ညါ, နတၢ်လီၤကီ ကလၢနခါဒီးပျီတၢ်လၢာ်လၢတခု, တၢ်ကံၢ်, အံၤသရၣ်မုၣ်, သရၣ်မုၣ်နီၢ်ဘဲဧါ. ယဆ့ၣ်နီၤခီသုဒီးဖိတဖျၢၣ်န့ၣ် ပှၤသုးက့ခံဂၤဟဲက့ၤလီၤဘၣ်, ဒီးတၢ်စုမုၢ်တၢ်ဘိကဟဲက့ၤတဂၤသုပှၤတဲလဲန့ၣ် ခံဂၤလဲန့ၣ် ယတဲလဲတန့ၢ်ဘၣ် ပှၤတဲနခီနတဲတၢ် ယတဲ ယတဲ ယခီလီၤန့ၣ် တကိးလီၤတဲတမ့ၢ်ဘၣ်န့ၣ်, ဖုတၢ်ပှၤတဲ, ပှၤဖုတမ့ၢ် မ့ၢ်နခီနတဲတၢ် နခီနကၠီကၠီပှၤ ယတဲတမ့ၢ်ဘၣ်. နီၢ်ဖံမိၢ်, အါလါ, မ့ၢ်ဂၤယုၢ်ဒီယဲ, အကတုၤ အနီၢ်နလါန့ၣ်, ဒီးယဆ့ၣ်နီၤတ့ၢ်ခီၣ်ထံး, န့ၣ် ဘၣ်ဖဲဒီးဖိစဲး တၢ်ခံထီၣ်မၤကနၤ က့ၤကဝါတဆံခံဆံညါတဲ ခံထီၣ်တခွဲယိာ် တခွဲယိာ် အဲသရၣ်မုၣ်နီၢ်ဘဲဘၣ်, ဘဲပတုာ်, ဝဲပခွါဒံး, ဒီးနီၢ်ပသ့ၣ်တၢ်ဘိနီၣ်ဒီးမတၤဂီၤ, တခီသးလီၤ, ပှၤလၢတခီသးလီၤ, ဒီးသုအီၣ်ညၣ်ဖိတလဲၣ်, ညၣ်ဖိဒံးတၢ်ယဲ, သရၣ်မုၣ်ယဲနဘၣ်ကံဝံၤ, ဆိလိာ်တကဲလၢ မ့ၢ်နၤနီၢ်ကဲဝဲယၤ ယကွၢ်လၢနမဲာ်သးပိာ်လၢဧါ, တမီၢ်အံၤဂၤလၢအအီၣ်ဒၣ်တကဲဘၣ်လိာ်တဲ, သရၣ်မုၣ်အဝဲအီၣ်တၢ်န့ၣ်, တကဲတကဲ, အိၣ်ထဲပီၣ်တၢ်ဖှဲးလီၤ တၢ်ဖှဲးလၢပီၣ်တၢ်လဲလဲလီၤ. တၢ်အီၣ်ထးခိၣ်ဃူဘၣ်လီၤ နကလၢနတဲက့ၤအီၣ်ဂၤ နတၢ်အီၣ်တၢ်လၢနမဲာ်ညါ ဖိသၣ်ဂၤန့ၣ်, ဖိသၣ်ဂၤနမၤဂၤဆူၣ်ဆူၣ်လီၤ. ဒိၣ်တယၤ, စတီၢ်,